ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်ဒီး အဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးခဲခဲအံၤန့ၣ် ယသးအိၣ်ဟဲ ရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ တၢ်ဂ့ၢ်ခိၣ်တီခံခါသၢခါ, ခီဖျိလၢခဲခဲအံၤန့ၣ် ပခါထီၣ်ခီၣ်ခါလၢတၢ်ဃ့ထံဃ့ကီၢ်လံအဃိန့ၣ်ဒီး ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢဘၣ်ဃးဒီးတၢ်လဲၤထီၣ်လဲၤထီဒီး တၢ်ဂံၢ်ဆူၣ်ဘါဆူၣ်လၢ တၢ်ဖံးတၢ်မၤဒီးတၢ်လဲၤကျဲခါဆူညါအဂီၢ် ဒီးခဲခဲအံၤန့ၣ် ပအိၣ်ဘၣ်စိၤဆၢကတီၢ်လၢတၢ်လဲၤထီၣ်လဲၤထီဒီး လူၤထီၣ်စိၤခ့ခါဒီးတၢ်ဆၢကတီၢ်ချၢ တၢ်ဆၢကတီၢ် ဒီးအတၢ်လဲၤထီၣ်လဲၤထီ အဃိန့ၣ်န့ၣ် ပတၢ်အိၣ်မူသနာ်က့န့ၣ်န့ၣ် ပဘၣ်သၢဒီးဆူညါစ့ၢ်ကီး ဘၣ်ဃးဒီးတၢ်သ့ၣ်ညါနၢ်ပၢၢ် ဘၣ်ဃးဒီးတၢ်ဆိကမိၣ် တၢ်လဲၤထီၣ်လဲၤထီ ဘၣ်ဃးဒီးတၢ်ထံၣ်လၢအယံၤ တၢ်သ့ၣ်ညါနၢ်ပၢၢ်လၢအယီၤသ့ၣ်တဖၣ်န့ၣ် ဘၣ်ဃးဒီးတၢ်သ့ၣ်ညါနၢ်ပၢၢ်စ့ၢ်ကီးနာ်က့န့ၣ် ပကဘၣ်သၢဒီးဆူညါတပတီၢ် ဘၣ်မနုၤအဃိလဲၣ်န့ၣ် ပဟဲအိၣ်ဘၣ်လၢထံဒိၣ်ကီၢ်လဲၢ် ပဟဲအိၣ်ဘၣ်လၢတၢ်လဲၤထီၣ်လဲၤထီကျါ ပဟဲအိၣ်ဘၣ် တၢ်လီၢ်လၢ အဝဲန့ၣ် တၢ်လဲၤထီၣ်လဲၤထီ တၢ်ဆၢကတီၢ်ဒီးတၢ်လဲၤထီၣ်လဲၤထီ လူၤထီၣ်ဝဲဒၣ်စိၤခ့ခါဒီးတၢ်ဆၢကတီၢ်ချၢ အတၢ်လီၢ်တၢ်ကျဲ လၢတၢ်န့ၣ်အဃိဒီး ယကဟဲဟ့ၣ်ဂံၢ်ဟ့ၣ်ဘါဒီး တဲသကိးက့ၤဒီးယပှၤကလုာ်လၢလီၢ်ကီထံလီၢ်ကီကီၢ်သ့ၣ်တဖၣ် လၢတၢ်ဂ့ၢ်ခိၣ်တီအိၣ်ဝဲဒၣ်သၢခါ ဘၣ်ဃးဒီးတၢ်လဲၤထီၣ်လဲၤထီ ဒီးတချုးလၢယတဲဘၣ်ဃးဒီးတၢ်လဲၤထီၣ်လဲၤထီ ဒီးတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ်ယပှၤကလုာ်ကီၢ်သူလ့ၤဖိ လၢအဲၣ်တၢ်မ့ၢ်တၢ်တီဒီးလီၢ်ကီထံလီၢ်ကီကီၢ်သ့ၣ်တဖၣ်လၢကဟဲနုာ်လီၤဒီး ဒိကနၣ်ဘၣ်ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ်တၢ်ကစီၣ်သန့အ YouTube channel အံၤန့ၣ်လီၤ. တၢ်တၢတခါလၢယကတဲခီန့ၣ်န့ၣ် အခိၣ်တီန့ၣ် ယကွဲးပာ်လီၤအီၤဒ်အံၤ, တၢ်ဆၢကတီၢ်ခဲအံၤမ့ၢ်တၢ်ဆၢကတီၢ်လၢ ပစးထီၣ်ဃ့ထံဃ့ကီၢ်အဆၢကတီၢ် အဃိန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်လဲၤထီၣ်လဲၤထီဒီး တၢ်ဂံၢ်ဆူၣ်ဘါဆူၣ်န့ၣ်လီၤ. တၢ်တၢတခါ တၢ်ခံခါတခါခီန့ၣ်န့ၣ် တၢ်ဆၢကတီၢ်ခဲခဲအံၤန့ၣ် မ့ၢ်တၢ်ဆၢကတီၢ်လၢ ပဃ့ထံဃ့ကီၢ်အဃိန့ၣ်ဒီး ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢ ထံရူၢ်ကီၢ်သဲးအမ့ၢ်အတီ, ယပာ်လီၤတၢ်ဂ့ၢ်ခိၣ်တီဒ်န့ၣ် ဒီးသၢခါတခါခီန့ၣ် တၢ်ဆၢကတီၢ်ခဲခဲအံၤန့ၣ် မ့ၢ်တၢ်ဆၢကတီၢ်လၢပဃ့ထံဃ့ကီၢ်အဃိဒီး ပကဘၣ်မၤစၢၤလိာ်သးလၢတၢ်ဘှီဘၣ်ဃးလိၤ ဘၣ်ဃးဒီးပာ်ဖျါထီၣ်တၢ်မ့ၢ်တၢ်တီဒ်သိးဒီးတၢ်သရူးတၢ်ကမၣ် သုတအိၣ်ထီၣ်ပၢၢ်ထီၣ်တဂ့ၤန့ၣ်ဒီး ပကဘၣ်မၤစၢၤလိာ်သးလၢတၢ်ဘှီဘၣ်ဃးလိၤ ဘၣ်ဃးဒီးပာ်ဖျါထီၣ်တၢ်မ့ၢ်တၢ်တီစ့ၢ်ကီး ပကတဲဘၣ်ဃးဒီးတၢ်ဂ့ၢ်တၢ်ကျိၤ ဘၣ်ဃးဒီးတၢ်လဲၤထီၣ်လဲၤထီ တၢ်တၢတခါခီန့ၣ်န့ၣ် ဘၣ်ဃးဒီး အဝဲန့ၣ် တၢ်ဆၢကတီၢ်ခဲအံၤန့ၣ် ဘၣ်ဃးဒီး ပစးထီၣ်ခါထီၣ်ခီၣ်လၢဘၣ်ဃးဒီးတၢ်ဃ့ထံဃ့ကီၢ် အဃိန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢ အဝဲန့ၣ်တၢ်လဲၤထီၣ်လဲၤထီ တၢ်လဲၤထီၣ်လဲၤထီခီန့ၣ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးဒ်လဲၣ်န့ၣ်န့ၣ် အဝဲန့ၣ် ပကမၤလိန့ၢ်တၢ်လဲၤထီၣ်လဲၤထီယိယိဖိခံခါ တၢ်တၢတခါန့ၣ် ပကမၤလိန့ၢ်ဘၣ်ဃးဒီး အဝဲန့ၣ် ပကမၤလိန့ၢ်ဘၣ်ဃးဒီး phone တဖျၢၣ်ဝံၤ ဘၣ်ဃးဒီး iPhone ဝံၤ iPhone ဝံၤန့ၣ် ပကမၤလိန့ၢ်တၢ်လၢအအိၣ်န့ၣ် မ့ၢ်မနုၤလဲၣ်န့ၣ်န့ၣ် အဝဲန့ၣ် ပကဒိကနၣ်သကိး တချုးလၢ iPhone ဝံၤပိာ်ထီၣ်ဒံးဘၣ်န့ၣ်န့ၣ် အဝဲန့ၣ် ပှၤသူဝဲဒၣ်ဒ်သိးဒီးလၢ တၢ်လဲၤတၢ်က့ၤအဂီၢ်န့ၣ် ပှၤပှ့ၤကျိာ်ဝဲဒၣ်နၣ်ရံၣ်ကွၢ်တၢ်ဆၢကတီၢ် ဒ်သိးဒီးပှၤမ့ၢ်မၤစံးဘှါယ့ အဝဲန့ၣ် ပှၤပှ့ၤသူဝဲဒၣ်စဲးပီကနါ ခုအခံလဲၣ် ဒ်သိးဒီးပှၤမ့ၢ် ကွၢ်တၢ်ဆၢကတီၢ် ကွၢ်နံၣ်ကွၢ်လါန့ၣ် ပှၤပှ့ၤကွၢ်ဝဲဒၣ် ပျဲၢ်ကဒ့ၣ် လံာ်နံၣ်လံာ်လါ, ဒီးပှၤမ့ၢ်လဲၤတၢ်လၢမုၢ်ခ့မုၢ်နၤ ပှၤပှ့ၤသူဝဲဒၣ်ဒါမံ, ဒီးပှၤမ့ၢ်လဲၤတၢ်လၢတၢ်လီၢ်အယံၤန့ၣ် ပှၤပှ့ၤသူဝဲဒၣ် GPS, ဆါလီၤလီၤဝဲလီၤ, ဆါလီၤဆီဝဲလီၤ, နၣ်ရံၣ်ဝဲဒီးဆါလီၤဆီဝဲ အ company အိၣ်ဒၣ်ဝဲ, အဝဲန့ၣ် ဒါမံဝဲဒီးဆါလီၤဆီဝဲ အ company အိၣ်ဒၣ်ဝဲ, စဲးပီကနါဒီးဆါလီၤဆီဝဲ အ company အိၣ်ဒၣ်ဝဲ, အဝဲန့ၣ် ဝံၤဒီး GPS နာ်က့န့ၣ် ဆါလီၤဆီဝဲ အ company အိၣ်ဒၣ်ဝဲ, နာ်က့ဒီးတုၤလၢတၢ်လဲၤထီၣ်လဲၤထီ လူထီၣ်ကၠိခ့ခါဒီးတၢ်ဆၢကတီၢ်ချၢန့ၣ်န့ၣ် ဖဲ phone တဖျၢၣ်ဝံၤအပူၤန့ၣ်န့ၣ် တၢ်အိၣ်ဖဲအံၤဒီဒူၣ်ဒီထၢ, ဒၣ်မံအအိၣ်ဖဲအံၤ, နၣ်ရံၣ်အီၤဒီးအိၣ်ဖဲအံၤ, GPS အီၤဒီးအိၣ်ဖဲအံၤ, အဝဲန့ၣ်ဘၣ်ဃးဒီး စဲးပီကနါဒီးအိၣ်ဖဲအံၤ, တကးဘၣ်န့ၣ်ဘၣ်ဃးဒီး အဝဲန့ၣ် translate အဝဲန့ၣ် စကဘျၣ်နာ်က့ဒီး နမ့ၢ်လိၣ်ဘၣ်န့ၣ် အိၣ်ဖဲအံၤအိၣ်စ့ၢ်ကီး, ဒီးနမ့ၢ်လိၣ်ဘၣ်တၢ်ဖံးတၢ်မၤနာ်က့န့ၣ် ဖဲအံၤအိၣ်စ့ၢ်ကီး, ဘၣ်ဃးဒီး နမ့ၢ် download လီၤဝဲဒၣ်ဒ်သိးဒီး တၢ်ဖံးတၢ်မၤလၢဟးဆှဲးတၢ်အီၣ်တၢ်အီ delivery အဝဲန့ၣ် နသူသ့စ့ၢ်ကီး, လၢတၢ်န့ၣ်အဃိဒီး ကးတၢ်ဖဲဒၣ် phone iPhone ဝံၤဟဲပၢၢ်ဒီးန့ၣ် company လၢအမ့ၢ်ဝဲဒၣ် ဒ်သိးဒီး company အဂုၤအဂၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီဒူၣ် နာ်က့တပျီဘၣ် နာ်က့ဘၣ်ဒိဘၣ်ထံး, ဘၣ်ဒိဘၣ်ထံးသနာ်က့န့ၣ်န့ၣ် ခီဖျိလၢ လဲၤထီၣ်လဲၤထီဒီးလူထီၣ်တၢ်ဆၢကတီၢ်ချၢ, လူထီၣ်ခ့ခါဒီးတၢ်ဆၢကတီၢ်ချၢ လူသးချၢ အဃိန့ၣ်န့ၣ် အဝဲန့ၣ် ထံကီၢ် အဝဲန့ၣ် ပှၤကူၣ်ဘၣ်ကူၣ်သ့ ပှၤဘၣ်မူဘၣ်ဒါ ထံကီၢ်ခိၣ်နၢ်သ့ၣ်တဖၣ် ဟ့ၣ်ဝဲ approve ဟ့ၣ်ဝဲတၢ်ပျဲလၢပှၤကထုးထီၣ်သူ ဘၣ်ဃးလၢအဝဲန့ၣ် တၢ်လဲၤထီၣ်လဲၤထီအဂီၢ် ထဲဒၣ်နဟးကၠီၣ်အဝဲဒၣ်တဖျၢၣ်လီၤန့ၣ် လၢ iPhone အပူၤဝံၤန့ၣ် လၢ phone အပူၤဝံၤန့ၣ် ဘၣ်ဃုာ်ဒီးတၢ်န့ၣ်ဒီဒူၣ် နမ့ၢ်လဲၤတၢ်လၢမုၢ်နၤဃီ နမ့ၢ်လိၣ်ဘၣ်ဒၣ်မံ လိၣ်ဘၣ်တၢ်ကပီၤ နအိးဒီးဒၣ်မံန့ၣ်, နမ့ၢ်ဘၣ်သးကွၢ်နၣ်ရံၣ် နအိးဒီးကွၢ်နၣ်ရံၣ်န့ၣ်, နမ့ၢ်ဘၣ်သးကွၢ်လံာ်နံၤလံာ်လါ နအိးဒီးကွၢ်လံာ်နံၤလံာ်လါ ပှ့ၤနံၤလံလဲၣ် ပှ့ၤသီလံလဲၣ်ကွၢ်န့ၣ်, နမ့ၢ်ဘၣ်သးကွၢ်တၢ်ဆၢကတီၢ် နၣ်ရံၣ်အိၣ်ဖဲအံၤ နမ့ၢ်ဘၣ်သးလီၤတၢ်ဖံးတၢ်မၤ နအိးဒီး န delivery နလီၤတၢ်ဖံးတၢ်မၤသ့, ကးတၢ်ဖဲ အဝဲဒၣ်ဟဲပီၣ်ထီၣ်န့ၣ်န့ၣ် အဝဲဒၣ်တဖျၢၣ်လီၤန့ၣ် နဟးကၠီၣ်န့ၢ်တၢ်ဒီဒူၣ်, ဒီးဘၣ်ဒိဘၣ်ထံး company ဒီဒူၣ်, လၢဘၣ်ဒိဘၣ်ထံး company အဃိန့ၣ် မ့ၢ်ဘၣ်ဒိဘၣ်ထံးသနာ်က့ ခီဖျိလၢအဝဲဒၣ်လဲၤထီၣ်လဲၤထီအဃိန့ၣ် အဝဲဒၣ်တဖျၢၣ်လီၤဒီး control ဝဲဒၣ် ဘၣ်ဃုာ်ဝဲဒၣ်ဒီးတၢ်တဘျုးမံၤ ခီဖျိလဲၤထီၣ်လဲၤထီအဃိန့ၣ်န့ၣ် ထံကီၢ်အခိၣ်အနၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟ့ၣ်ဝဲဒၣ် approve ဟ့ၣ်ဝဲဒၣ်တၢ်ပျဲလၢတၢ်ကလဲၤထီၣ်လဲၤထီအဂီၢ်, မ့ၢ်ဘၣ်ဒိဘၣ်ထံးသနာ်က့န့ၣ် မ့ၢ်ဘၣ်ဒိဘၣ်ထံးသနာ်က့ company လၢအဂၤန့ၣ် ခီဖျိလၢလဲၤထီၣ်လဲၤထီဂ့ၤန့ၢ်ဒံးအဝဲသ့ၣ်ဒံးအဃိန့ၣ်န့ၣ် ဟ့ၣ်ဝဲတၢ်ပျဲလၢပှၤကသူအီၤ ပှၤကထုးထီၣ်သူအီၤ, အန့ၣ်တခါ, ဝံၤဒီးအိၣ်ဒံးတခါဒံး, ဝံၤဒီးဃီန့ၣ် ပကထံၣ်ဘၣ်ဝဲဒၣ် app တခါဝံၤ ကိးဝဲဒၣ်လၢ Uber ဒီးလံာ်တခါန့ၣ် ကိးဝဲဒၣ်လၢ Lyft, Uber ဒီး Lyft ဝံၤအံၤန့ၣ် သူဝဲဒၣ်လၢအကျိၤအကျဲဒ်လဲၣ်န့ၣ်, ကၠိဆၢကတီၢ်လၢညါန့ၣ် လၢပှၤကလဲၤဖံးလဲၤမၤအဂီၢ်, လၢတၢ်လဲၤတၢ်က့ၤအဂီၢ်, လၢတၢ်ကူၣ်ဘၣ်ကူၣ်သ့အဂီၢ်, လၢကၠိလၢကွီၢ်အဂီၢ်, လၢတၢ်ဖံးတၢ်မၤအဂီၢ်န့ၣ်, လၢတၢ်ဟးလိာ်ခိၣ်လိာ်ကွဲအဂီၢ်န့ၣ်, ပှၤသူဝဲဒၣ်နီၢ်ကစၢ်အကါ ပှၤသူဝဲဒၣ်နီၢ်ကစၢ်အသိလ့ၣ်, မ့တမ့ၢ်ဘၣ်ဃီန့ၣ် ပှၤဃ့တၢ်မၤစၢၤလၢပုၢ်ဖိဝဲၢ်ဖိ ဒံၣ်ဖိသကိးဖိအိၣ်လၢ လဲၤဆှၢယၤဘီမီ, လဲၤအိၣ်ယၤဘီမီ, လဲၤဆှၢယၤလၢတၢ်မၤလီၢ်ဘီမီ, လဲၤပိာ်ကၠိၣ်န့ၢ်က့ၤယၤလၢတၢ်မၤလီၢ်ဘီမီ, မ့တမ့ၢ်ဘၣ်ဃီန့ၣ် ပှၤသူဝဲဒၣ် taxi လၢတၢ်လဲၤတၢ်က့ၤအဂီၢ်, နအဲၣ်ဒိးလဲၤ တၢ်အယံၤပှ့ၤမးလဲၣ်, နအဲၣ်ဒိးလဲၤ တၢ်လီၤလၢဆံးအါပှ့ၤလဲၣ်, ပှ့ၤပီၢ်ပှ့ၤလဲၣ်, ခံပီၢ်ပှ့ၤဧါ, သၢပီၢ်ပှ့ၤဧါ, တပီၢ်ပှ့ၤဧါ, ပှၤသူဝဲဒၣ်ဘၣ်ဃးလၢတၢ်လဲၤတၢ်က့ၤန့ၣ် ဘၣ်ဃးဒီး နီၢ်ကစၢ်ကါ, ဘၣ်ဃးဒီး ဃ့တၢ်မၤစၢၤလၢတံၤဖိသကိးဖိအိၣ် ပုၢ်ဖိဝဲၢ်ဖိအိၣ်, မ့တမ့ၢ်ဘၣ်ဃီန့ၣ် ကိးဝဲဒၣ် taxi လၢတၢ်လဲၤတၢ်က့ၤအဂီၢ်, လၢတၢ်ဃုတၢ်ကူၣ်ဘၣ်ကူၣ်သ့အဂီၢ်မ့ၢ်ဂ့ၤ, လၢတၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢတၢ်လဲၤတၢ်က့ၤအဂီၢ်, တၢ်ဟးလိာ်ခိၣ်လိာ်ကွဲအဂီၢ်န့ၣ်, ပှၤသူဝဲဒၣ် နီၢ်ကစၢ်ကါ, ပုၢ်ဖိဝဲၢ်ဖိအကါ, ဃ့တၢ်မၤစၢၤ, မ့တမ့ၢ်ပှၤကိး taxi နာ်သက့န့ၣ် တုၤမ့ၢ် အဝဲန့ၣ် app လၢအမ့ၢ်ဝဲဒၣ် Uber ဒီး Lyft ဟဲပီၣ်ထီၣ်တဘျီဃီန့ၣ်န့ၣ် ဂ့ၤန့ၢ်ဒံး နီၢ်ကစၢ်ကါ, ဂ့ၤန့ၢ်ဒံး တံၤဖိသကိးဖိအကါ, ဂ့ၤန့ၢ်ဒံး ပုၢ်ဖိဝဲၢ်ဖိအကါ, ဂ့ၤန့ၢ်ဒံး taxi ဒံး. စးထီၣ်ဖဲဒၣ်အဝဲဒၣ် Lyft ဒီး Uber ဟဲပီၣ်ထီၣ်န့ၣ် taxi လၢဘၣ်တၢ်သူအီၤလၢကဘီယူၤပျီမ့ၢ်ဂ့ၤ, ဘၣ်တၢ်သူအီၤလၢ နီၢ်ကစၢ်ဒၣ်ဝဲအတၢ်မ့ၢ်ဂ့ၤန့ၣ် ဘၣ်တၢၣ်အိၣ်ဘှံး ဘၣ်တၢၣ်မံ ဘၣ်တၢၣ် အဝဲန့ၣ် အတၢ်ဖံးတၢ်မၤတအိၣ်လၢၤဘၣ်ဒီဒူၣ်, company ဘၣ်ဒိဝဲဒၣ်ဒီဒူၣ်, company ဘၣ်ဒိသနာ်က့န့ၣ် ခီဖျိလၢလဲၤထီၣ်လဲၤထီဂ့ၤန့ၢ်ဒံး company သ့ၣ်တဖၣ်န့ၣ်ဒံးအဃိန့ၣ်ဒီး အဝဲန့ၣ် ထ ထံကီၢ်ခိၣ်နၢ် ပှၤဘၣ်မူဘၣ်ဒါ ထံကီၢ်ပှၤကူၣ်ဘၣ်ကူၣ်သ့ ဟ့ၣ်ဝဲဒၣ်အ proof လၢပှၤကသူဝဲဒၣ် Lyft ဒီး Uber ဝံၤ ပှၤသူဝဲအကျိၤအကျဲဒ်လဲၣ်န့ၣ် ဒိကနၣ် အဒိယကါတအိၣ်ဘၣ်, ယအဲၣ်ဒိးလဲၤလၢဆၣ် ယအဲၣ်ဒိးလဲၤလၢကျး, အဝဲန့ၣ် န download လီၤ app တခါဝဲန့ၣ်ဝံၤန့ၣ် နစံၣ်လီၤထဲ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 , ယအဲၣ်ဒိးလဲၤဖဲကျးဝဲန့ၣ်လီၤ, ယအဲၣ်ဒိးလဲၤဖဲတၢ်လီၢ်ဝဲန့ၣ်လီၤန့ၣ်, နစံၣ်လီၤတဘျီဃီဒီးအဝဲဒၣ် ပှၤဟဲပိာ်စူၣ်န့ၢ်နၤလၢဟံၣ်မဲာ်ညါ ဆံးအါပှ့ၤလဲၣ်, 4 dollar ပှ့ၤဧါ, 5 dollar ပှ့ၤဧါ, 10 dollar ပှ့ၤဧါ, 20 ပှ့ၤဧါ, 30 ပှ့ၤဧါ, တပီၢ်ပှ့ၤဧါ, တလိၣ်နကါအိၣ်ဘၣ်, နစံၣ်လီၤထထထဒီးအဝဲ ပှၤဟဲပိာ်စူၣ်န့ၢ်နၤလၢဟံၣ်မဲာ်ညါ, ဒီးလဲၤဆှၢနၤလၢတၢ်လီၢ်လၢနအဲၣ်ဒိးလဲၤန့ၣ် ဒီးတုၤလၢနလဲၤဃုပှ့ၤဒီးလၢဆၣ်ဝံၤ နဘၣ်သးဟဲက့ၤ ကါတအိၣ်ဘၣ်, နစံၣ်လီၤက့ၤဒီးထထထဲ Lyft မ့တမ့ၢ် Uber ပှၤဟဲပိာ်စူၣ်နၤလၢဒၣ် ကျးမဲာ်ညါ ဆၣ်မဲာ်ညါ, ဒီးဟဲက့ၤဆှၢကဒါနၤတုၤလၢနဟံၣ် လၢတၢ်ကူၣ်ဘၣ်ကူၣ်သ့အဂီၢ်, နမိၢ်နပၢ်လဲၤဆှၢနၤလၢကၠိချၢဘၣ်ဆိ, နကါအိၣ်ဘၣ်ဆိ နကါဟးဂီၤ, မ့တမ့ၢ်ဘၣ်ဃီနကါတအိၣ်ဘၣ်, လိၣ်ဘၣ်, နစံၣ်လီၤ Uber မ့တမ့ၢ် နစံၣ်လီၤ Lyft ထဲထဲထဲ ပှၤဟဲပိာ်စူၣ်န့ၢ်နၤ, လဲၤဆှၢနၤလၢကၠိ ကၠိပျၢ်, မိၢ်ပၢ်ဟဲပိာ်စူၣ်န့ၢ်ချၢဘၣ်ဆိ နစံၣ်လီၤ Uber ထဲထဲထဲ အဝဲ Uber လဲၤပိာ်စူၣ်န့ၢ်နၤ, Lyft လဲၤပိာ်စူၣ်န့ၢ်နၤ, ဟဲက့ၤဆှၢက့ၤနၤလၢနဟံၣ်, နအဲၣ်ဒိးလဲၤလၢ state အဂၤ, နအဲၣ်ဒိးလဲၤလၢ Chicago, နအဲၣ်ဒိးလဲၤလၢ New York, နအဲၣ်ဒိးလဲၤလၢ Washington DC, နစံၣ်လီၤလၢကဘီယူၤပျီ, နသ့ၣ်ညါပှၤနီတဂၤဘၣ်ဆိတၢ်ဂ့ၢ်ကီအိၣ်ဘၣ်, နစံၣ်လီၤ Uber မ့တမ့ၢ် Lyft ထဲထဲထဲ, ပှၤဟဲပိာ်စူၣ်နၤလၢကဘီယူၤပျီ, ဒီးပှၤလဲၤဆှၢနၤလၢတၢ်လီၢ်လၢနအဲၣ်ဒိးလဲၤန့ၣ်, အဝဲခီဖျိလၢလဲၤထီၣ်လဲၤထီဂ့ၤန့ၢ်ဒံး taxi, လဲၤထီၣ်လဲၤထီဂ့ၤန့ၢ်ဒံး နပုၢ်နဝဲၢ်ဘၣ်ဆှၢနၤ, လဲၤထီၣ်လဲၤထီဂ့ၤန့ၢ်ဒံး နကစၢ်ဒၣ်နဲအကါအိၣ်ဒံးအဃိန့ၣ်န့ၣ်, ခိၣ်နၢ်ပှၤဘၣ်မူဘၣ်ဒါဟ့ၣ်ဝဲအ proof လၢတၢ်ကသူအီၤ, အဝဲခီ ကတၢၢ်လၢ Lyft ဒီး Uber ပၢၢ်ထီၣ်ဝဲန့ၣ်န့ၣ် taxi အဝဲန့ၣ် ဘၣ်တၢၢ်ကွံာ်တၢ်ဖံးတၢ်မၤဒီဒူၣ်, ဘၣ်တၢၢ်ဝဲလၢကျဲမုၢ်ကပၤ ဘၣ်တၢၢ်မံဝဲလၢဖါခံလီၤ အိၣ်ဒီဒူၣ်, သနာ်က့န့ၣ် ခီဖျိလၢလဲၤထီၣ်လဲၤထီဂ့ၤန့ၢ်ဒံးပှၤသ့ၣ်တဖၣ်န့ၣ်ဒံးအဃိန့ၣ်န့ၣ်, ဘၣ်တၢ်သူအီၤ, ကဲမ့မ့ၢ်ဒ်န့ၣ်န့ၣ် ပဝဲဒၣ်ပှၤကညီဖိ လီၤဆီဆီဒၣ်တၢ်ပပှၤကညီဖိတကလုာ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးယပှၤကလုာ်ပှၤကညီဖိ ပတၢ်အိၣ်မူအပတီၢ်စ့ၢ်ကီးန့ၣ် ကဘၣ်သုးထီၣ်သးဒ်န့ၣ်သ့ဝဲ, လၢတၢ်န့ၣ်အဃိဒီး ပကမၤလိန့ၢ်တၢ်မနုၤလဲၣ်န့ၣ် iPhone ပီၣ်ဒီး company ဘၣ်ဒိဘၣ်ထံးဒီဒူၣ်, နာ်က့တၢ်ဂ့ၢ်ကီဒိၣ်ဘၣ် ခီဖျိလၢအဝဲဒၣ်လဲၤထီၣ်လဲၤထီ လူၤတၢ်ဆၢကတီၢ် လူၤတၢ်ကူၣ်ဘၣ်ကူၣ်သ့ လူၤတၢ်ဖံးတၢ်မၤ လူၤစံးဘှီယ့မုၢ်ကျိၤဝဲၤကွာ်ချၢန့ၢ်ဒံး တၢ်လၢအပူၤ တၢ်လၢအဂၤသ့ၣ်တဖၣ်န့ၣ်ဒံးအဃိန့ၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢအ proof ပှၤသူအီၤသ့ ခီဖျိလၢ Lyft ဒီး Uber လၢနကစၢ်ကါဒၣ်ဝဲအဂီၢ်, လၢနကကိးတံၢ်ဖိသကိးဖိကါဒၣ်ဝဲအဂီၢ်, လၢနကကိးဝဲဒၣ် taxi အဂီၢ်န့ၣ် ခီဖျိလၢလူၤသးခံချၢန့ၢ်ဒံး taxi ဒံးအဃိန့ၣ်န့ၣ် ပှၤဟ့ၣ်ဝဲတၢ်ခွဲးတၢ်ယာ်လၢကသူအီၤသ့, ပှၤဟ့ၣ်အ proof နဒၢး taxi တဘျီတခီၣ်န့ၣ် ပှၤလၢမၤတၢ်မၤလၢ ပဒိၣ်ပပှၢ်တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ်လိၣ်ဘၣ်ဝဲဒၣ် receipt လၢပှၤကပာ် ပှၤကပျးထီၣ်ဒၣ်က့ၤလၢပဒိၣ် အဝဲန့ၣ် အစရီပူၤလၢ တနံၤယလဲၤတၢ်ဆံးယံာ်ဆံးဘိ လီၤလၢက့ဆံးအါလဲၣ်, ပှၤလိၣ်ဘၣ် receipt, taxi တနီၤနီၤန့ၣ် အဝဲန့ၣ် အ printer တအိၣ်ဘၣ်, print ထီၣ်န့ၢ်ဝဲ receipt တသ့ဘၣ်. ဒီးတနီၤနီၤန့ၣ် ပှၤကိးနာ်က့တန့ၢ်ဘၣ်ပျၢ်ဒံး. မ့မ့ၢ်ဒၣ် Lyft ဒီး Uber န့ၣ် ကိး minute တန့ၢ်ဘၣ်တခါန့ၢ်တခါလီၤ. မ့ၢ်ဟဲဘၣ်တခါဟဲတခါလီၤ. အဒိ Lyft မ့ၢ်တအိၣ်ဘၣ် နကိး Uber, Uber မ့ၢ်တအိၣ်ဘၣ် နကိး Lyft, Lyft လံန့ၣ် တခိၣ်မ့ၢ်တချၢဘၣ်တခိၣ်ချၢ, Uber နာ်က့တခိၣ်မ့ၢ်တချၢဘၣ်တခိၣ်ချၢ. လၢတၢ်န့ၣ်အဃိဒီး လဲၤထီၣ်လဲၤထီဂ့ၤန့ၢ်ဒံး taxi, လဲၤထီၣ်လဲၤထီဂ့ၤန့ၢ်ဒံး နကငါပှၤကါဒံးအဃိန့ၣ်န့ၣ် အဝဲန့ၣ်ဘၣ်တၢ်ဟ့ၣ်အ proof လၢသူတၢ်သ့. လၢတၢ်န့ၣ်အဃိန့ၣ် ပဝဲပှၤကညီဖိဃီမး ပကက့ၤမၤလိန့ၢ်က့ၤမနုၤလဲၣ်. ပတၢ်အိၣ်မူနာ်က့ကဘၣ်သုးထီၣ်သး လၢတၢ်လဲၤထီၣ်လဲၤထီပတီၢ်, ပမ့ၢ်က့ၤကွၢ်ကဒါက့ၤခဲခဲအံၤန့ၣ် လၢပပှၤကညီဖိ အတၢ်ဂဲၤလိာ်တၢ်စူၤဆၢကတီၢ်န့ၣ်ဘၣ်ဃးဒီး KNU ပၢတၢ်ဆၢကတီၢ်ခဲခဲအံၤန့ၣ် KNU ပၢတၢ်ဆၢကတီၢ် နာ်က့ KNU အတၢ်ပၢအံၤန့ၣ်န့ၣ် ဘၣ်တၢ်သီၣ်ဝံသဲကလၤ သီၣ်တထြၢးဘၣ်လီၤလၢဟီၣ်ခိၣ်ဒီဖျၢၣ်, မ့ၢ်နၢအုၣ်သံကျၣ်သံလၢဟီၣ်ခိၣ်ဒီဖျၢၣ်, ဒီးငါလီၤဟီၣ်ခိၣ်ခီ ဆါလီၤဟီၣ်ခိၣ်ခီ ဆါလီၤကီၢ်သူလ့ၤခီ မၤမုၢ်ကျိၤဝဲၤကွာ်လၢအတဖိးသဲစးဘၣ်ခီ, မၤကမၣ်ဟီၣ်ခိၣ်ဒီဖျၢၣ်ကွီၢ်မ့ၢ်ခီ, သီၣ်တထြၢးဘၣ်လီၤလၢဟီၣ်ခိၣ်ဒီဖျၢၣ်, မ့ၢ် KNU န့ၣ်, နာ်သက့န့ၣ်န့ၣ် တၢ်ကရၢကရိအိၣ်တနီၤနီၤ ဒီးအါဒၣ်တက့ၢ်, ဒီး community တၢ်ကရၢကရိ ကညီတဝၢတၢ်ကရၢကရိတနီၤနီၤအါဒၣ်တက့ၢ်, ပာ်ဒိၣ်ဝဲဒၣ်မ့ၢ် KNU ကမၤသကိးဒၣ်ဝဲဒီးဒုၣ်ဒါ ကဘၣ်မ့ၢ် KNU လီၤ. ကမၤကမၣ်ဒၣ်ဝဲဟီၣ်ခိၣ်ဒီဖျၢၣ်ညါကွီၢ်မ့ၢ် ကဘၣ်မ့ၢ်မ့ၢ် KNU လီၤ. ကဆါလီၤဒၣ်ဝဲကီၢ်သူလ့ၤ ထံဖိကီၢ်ဖိကဘၣ်ဖှီၣ်ဘၣ်နးဒၣ်ဝဲ ကဘၣ်မ့ၢ်ဒၣ် KNU လီၤ. သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ဒဲကဝီၤပှံၤဖျၢၣ်လဲၣ် ပပှၤကလုာ်ပှၤကညီဖိ တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ် တၢ်အိၣ်မူဘၣ်အိၣ်မူဒၣ်လၢဒဲကဝီၤပူၤ လၢတၢ်ခွဲးတၢ်ယာ်တအိၣ်ဘၣ်န့ၣ် လဲၤတဖျိက့ၤတဖျိနီကျိၤကျိၤဘၣ်. ဘၣ်အီၣ်သူအီၣ်ဃ့ ဃဲၤသူဃဲၤလါ တအီၣ်ဘၣ်လၢလၢပှဲၤပှဲၤဘၣ်. သူၣ်ဝံသးစံး လိၣ်ဘၣ် ကဘၣ်မ့ၢ် KNU လီၤ. သုအိၣ်ဒၣ်ဝဲဖဲဒုက္ခသည်ကျါန့ၣ် သုအိၣ်ကဟီဖဲဒဲကဝီၤပူၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ကရၢကရိမံၤန့ၣ် ကဘၣ်မ့ၢ်ဒၣ် KNU လီၤ. လဲၤထီၣ်ထီၣ်တလဲၤထီၣ်ထီၣ် တၢ်လဲၤထီၣ်လဲၤထီၣ်အိၣ်ဘၣ်ဆိ တၢ်လၢယအဲၣ်ဒိးတဲခီန့ၣ်န့ၣ် ပမ့ၢ်ပာ်ဒိၣ်ဒၣ်မံၤဒ်န့ၣ်သ့ၣ်တဖၣ်န့ၣ်န့ၣ် ကလီၤဂာ်ဒီးမနုၤလဲၣ်န့ၣ် ကလီၤဂာ်ဒီးပှၤ ကလီၤဂာ်ဒီးတၢ်အိၣ်တခါ ကလီၤဂာ်ဒီးပှၤလၢအအဲၣ်ယူးယီၣ်ပာ်ကဲအမိၢ်အပၢ်သ့ၣ်တဖၣ်န့ၣ် တုၤမ့ၢ်တၢ်ဆၢကတီၢ်ဘၣ်လၢမိၢ်မနံၤပၢ်မနံၤန့ၣ် အဝဲသ့ၣ်မၤဒိၣ်ထီၣ်န့ၢ်ဝဲဒၣ်အမိၢ်အဂီၤ အပၢ်အဂီၤ, မၤဒိၣ်ထီၣ်န့ၢ်ဝဲဒၣ်တၢ်ဂီၤအဘါအီၤန့ၣ် ဟ့ၣ်ဝဲဒၣ်လၢမိၢ်မနံၤတၢ်ဟ့ၣ် ပၢ်မနံၤတၢ်ဟ့ၣ်, ဝံၤဒီးဘျးလီၤပာ်ကွၢ်ကီဝဲဒၣ်လၢတၢ်လီၢ်လၢ အဝဲန့ၣ် ပူၤဖျဲးဒီးတၢ်ဘၣ်ဒိဘၣ်ထံးအလီၢ်, အန့ၣ်အခီပညီန့ၣ် ဟ့ၣ်တၢ်ယူးယီၣ် ဟ့ၣ်တၢ်ပာ်ကဲဆူ မိၢ်အိၣ်ပၢ်အိၣ်, ပှၤလဲၤမၤဘူးသ့ဘၣ်, ပှၤမ့ၢ်လဲၤမၤဘူး ပှၤမ့ၢ်လဲၤဘီဘၣ်ဒီးတၢ်ဂီၤတဘ့ၣ်ဝဲန့ၣ်န့ၣ် ဟဲ လဲၤဖဲန့ၣ်တဂ့ၤ ကဘၣ်ယမိၢ်ဂီၤယပၢ်ဂီၤကလီၤတဲာ်သ့ၣ်ဖးကွံာ်, နာ်က့န့ၣ်န့ၣ် တၢ်ဂီၤဝဲန့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် အမၤစၢၤတၢ်တသ့နီတမံၤမံၤဘၣ်, အိၣ်ဒၣ်နဘျးလီၤပာ်ကွၢ်ကီလီၤ, မၤစၢၤတၢ်တသ့နီတမံၤမံၤဘၣ်. သနာ်က့န့ၣ်န့ၣ် မ့မ့ၢ်လၢတၢ်ယူးယီၣ်ပာ်ကဲမိၢ်ပၢ်ခီန့ၣ်န့ၣ် အတကမၣ်ဘၣ်တခါန့ၣ်န့ၣ်, မ့မ့ၢ်ပှၤတနီၤနီၤလၢ အယူးယီၣ်ပာ်ကဲဒီးပာ်ဒိၣ်ဝဲဒၣ်မံၤလၢအမ့ၢ်ဝဲဒၣ်မံၤ KNU ဝဲအံၤန့ၣ်န့ၣ် မၤသးဒ်သိးအလီၤဂာ်ဒီး ပှၤလၢအပာ်ဒိၣ်ဝဲဒၣ်တၢ်ဂီၤဝဲန့ၣ် မၤတၢ်လဲၤထီၣ်လဲၤထီဘၣ်ဆိ မၤကမၣ်ဒၣ်ဝဲတၢ်, ပပှၤကလုာ်ဘၣ်သံဒၣ်ဝဲကိးနံၤဒဲး, ပပှၤကလုာ်န့ၣ် ဘၣ်အိၣ်မူဒၣ်ဝဲဖဲဒုက္ခသည်ကျါန့ၣ်, ဘၣ်ကီဘၣ်ခဲဒဲကဝီၤန့ၣ် အကၠူကၠူဃၣ်ဃၣ်ဖဲန့ၣ်, နာ်က့မံၤန့ၣ် ကဘၣ်မ့ၢ်ဒၣ်မံၤ KNU လီၤ. ကမၤသကိးဒၣ်ဝဲဒီးဒုၣ်ဒါ စဲးလီၤဒၣ်ဝဲစုမုၢ်ကျၢၢ်တၢ်မုာ်တၢ်ခုၣ်, ကကဲထီၣ်ဒၣ်ဝဲသုးမုၢ်ဒိၣ်တဖုဃီဒီးကလုာ်တကလုာ်ဃီဒီးဒုၣ်ဒါန့ၣ် ကဘၣ်မ့ၢ်ဒၣ်မံၤ KNU လီၤ. ပပှၤကညီဖိန့ၣ် အတၢ်ပာ်သူၣ်ပာ်သးအိၣ်ဒ်န့ၣ်တခါ ခီဖျိလၢတၢ်ပာ်သူၣ်ပာ်သးအိၣ်ဒ်န့ၣ် ပာ်ဒိၣ်မံၤ ပာ်ဒိၣ်တၢ်ကရၢကရိအဃိန့ၣ်န့ၣ် အတၢ်လဲၤထီၣ်လဲၤထီန့ၣ် လဲၤထီၣ်လဲၤထီဝဲတန့ၢ်ဘၣ်. မ့မ့ၢ်ထံဒိၣ်ကီၢ်လဲၢ်န့ၣ် တမ့ၢ်ဒ်န့ၣ်ဘၣ်. တၢ်တခါလၢအကလဲၤထီၣ်လဲၤထီန့ၣ် ဟ့ၣ်လဲၤထီၣ်လဲၤထီဝဲလီၤ, ဟ့ၣ်ဝဲတၢ်ပျဲလီၤ, ဒုးလဲၤထီၣ်လဲၤထီဝဲ အဃိန့ၣ် အထံအကီၢ်န့ၣ် လဲၤထီၣ်လဲၤထီ. ပဝဲပှၤကညီဖိဃီတမ့ၢ်ဘၣ်. လဲၤထီၣ်လဲၤထီဘၣ်ဆိ ကဘၣ်မ့ၢ်ဒၣ်မံၤတဖျၢၣ်ဝဲန့ၣ်လီၤ. ကွၢ်ယၤဒ်သိးဒီးပတဲလဲၣ် ဒ်သိးဒီးယသကိးကၠီကညီ SKN န့ၣ် တဲသကိးတၢ်ဒီးယၤလၢအပူၤကွံာ် တၢ်ကရၢကရိခဲလၢာ်ကျါန့ၣ် အမ့ၢ်အတီန့ၣ် KNU လီၤ. ဒီးန KNU ဃီဒီးမၤမနုၤလီၤ, မၤသကိးတၢ်ဒီးဒုၣ်ဒါဒီး ဆဲးလီၤတၢ်စုမုၢ်ကျၢၢ် NCA မၤတၢ်မုာ်တၢ်ခုၣ်ဒီး ဒုၣ်ဒါဒီး ကမၤဝဲတုၤလၢကဲထီၣ်ဒုးသုးမုၢ်ဒိၣ်တဖုဃီဒီးဒုၣ်ဒါဒီး နကပာ်ဒိၣ်ဒံးထီဃာ်မံၤတဖျၢၣ်ဝဲန့ၣ် မၤသးဒ်သိးပှၤပာ်ဒိၣ်ဝဲဒၣ်အမိၢ်ဂီၤအပၢ်ဂီၤန့ၣ်လီၤ. အတကဲဘျုးနီတမံၤမံၤဘၣ် နာ်က့န့ၣ်ဘၣ်ပာ်ဒိၣ်အၢဒ်န့ၣ် မ့မ့ၢ်လၢတၢ်မိၢ်ဂီၤပၢ်ဂီၤဃီဒီး တမၤဆူးမၤဆါမၤသံမၤဝီ ထံဖိကီၢ်ဖိဒီးကမျၢၢ်တသ့ဘၣ်န့ၣ် အခီပညီန့ၣ် တကမၣ်ဘၣ်. မ့မ့ၢ်လၢနမ့ၢ်ဘၣ်ဒိဝဲဒၣ် KNU ဝဲန့ၣ် ဒ်သိးဒီးနဘၣ်ဒိမိၢ်ဂီၤဘၣ်ဂီၤခီဒီး အတဒ်သိးဒီးမိၢ်ဂီၤဘၣ်ဂီၤဒံးဘၣ်. အမၤသံမၤဝီတၢ်သ့ဒုၣ်ဒါန့ၣ် အလီၤကီဘၣ်ဝဲလၢပထံပကီၢ်, လီၤကီဘၣ်ပထံပကီၢ်, လီၤကီဘၣ်ဝဲဒၣ်လၢပပှၤကလုာ်န့ၣ် ကဲထီၣ်အပှၤကလုာ်, ကဲထီၣ်အထံဖိကီၢ်ဖိ ကဲထီၣ်အကလုာ်အဃိန့ၣ် ပကီၢ်န့ၣ် အဲၣ်ဒိးဝဲလၢကဲထီၣ်အကီၢ်အဃိန့ၣ်န့ၣ် ပမ့ၢ်ပာ်ဒိဒၣ်ပခိၣ်ပနၢ် မံၤလၢအမ့ၢ်ဝဲဒၣ် KNU လၢအမၤသကိးဒီးဒုၣ်ဒါဒီး ကကဲထီၣ်တၢ်တမံၤဃီဝဲန့ၣ်န့ၣ် ပတၢ်အိၣ်မူန့ၣ် ကက့ၤကဒုးဖဲလဲၣ်. တၢ်လၢယအဲၣ်ဒိးဟဲရှ့ပၠးဝဲဒၣ် ယပှၤကလုာ် လၢ ဘၣ်ထွဲဘၣ်ဃးဒီးတၢ်ကရၢကရိမ့ၢ်ဂ့ၤ, community ကညီတဝူသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢ ဘၣ်ဒိဝဲဒၣ်မံၤ KNU ဘၣ်ဒိဝဲဒၣ်တၢ်ကရၢကရိ KNU အတၢ်ကရၢကရိမ့ၢ်ဂ့ၤန့ၣ် ကြၢးလၢပတၢ်အိၣ်မူန့ၣ် သုးထီၣ်သးဆူညါ အပတီၢ်ဆူညါလံ. ပကွၢ်ယၤအဘူးကတၢၢ်ဖဲဒၣ် GOK ထုးထီၣ်ဝဲဒၣ်လံာ်တၢ်ကွဲမုာ် တၢ်အိၣ်ဖှိၣ်အလံာ်ကွဲမုာ်လၢ ကထုးဖှိၣ်ဝးဖှိၣ်မၤဃူမၤဖိးက့ၤဝဲဒၣ် ကညီဖီၣ်စုကဝဲၤလၢအလီၤဖးသ့ၣ်တဖၣ်န့ၣ် ဆှၢဃီၤဝဲဒၣ်တၢ်ပရၢလၢပှၤမၤတၢ်ကစီၣ်သန့သ့ၣ်တဖၣ်အအိၣ်န့ၣ် လဲၤဘၣ်လၢဒါဖိ ABCD အတီၢ်, ဒါဖိ ABCD ထံၣ်လီၤတၢ်ပရၢတဘျီဃီန့ၣ် ပာ်ဒီးအမံၤတဘျီဃီန့ၣ် ဆိကမိၣ်လီၢ်ခံမဲာ်ညါတချုးလၢ တၢ်ကလဲၤထီၣ်လဲၤထီဃီ တၢ်ကက့ၤလၢလီၢ်ခံဃီအဒိၣ်အတပၤ, ဟဲဘၣ်ဒီးယမံၤမၤလဲၣ်တဘျီဃီန့ၣ် သုန့ၢ်တၢ်ခွဲးတၢ်ယာ်ဖဲလဲၣ် တၢ်အိၣ်မူမ့ၢ်ဘၣ်တဲန့ၣ် အိၣ်ဒံးဒီးတၢ်အပတီၢ်ဖဲန့ၣ်ထီဃာ်လီၤ. တၢ်အိၣ်မူတနီၣ်သုးထီၣ်သးဆူညါလၢတၢ်သ့ၣ်ညါနၢ်ပၢၢ်ကအါထီၣ်, တၢ်ဖံးတၢ်မၤဝံၤလံာ်ဝံၤန့ၣ် အကကဲဘျုးကဲဖှိၣ်ဒ်လဲၣ် လံာ်ဝံၤန့ၣ် အကမၣ်ဖဲလဲၣ်, အဘၣ်ဖဲလဲၣ် ဆိကမိၣ်တချုးလၢၤဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ပတၢ်အိၣ်မူနာ်က့န့ၣ် ကဘၣ်သုးထီၣ်သးဆူညါတပတီၢ်အံၤ လၢတၢ်န့ၣ်အဃိဒီး တကတီၢ်ညါအံၤ ယဟဲတဲဘၣ်ဃးဒီးတၢ်လဲၤထီၣ်လဲၤထီ, ကၢ်ဒီးဖဲဒၣ် iPhone ဟဲပၢၢ်ထီၣ်န့ၣ်န့ၣ် ဘၣ်ဃးဒီး နဟးထီၣ်ဟးလီၤနာ်က့တလိၣ် နဟးကၠီၣ်တဘျီဃီ, နၣ်ရံၣ် GPS လံာ်နံၣ်လံာ်လါ, စဲးပီကနါ တၢ်သ့ၣ်တဖၣ်န့ၣ်လၢၤဘၣ်. နကၠီၣ်တဖျၢၣ်လီၤန့ၣ် န့ၢ်တုၤလိာ်ဒီးတၢ်သ့ၣ်တဖၣ်န့ၣ် ဒီဒူၣ်, ကၢ်ဒီးဖဲအဝဲဟဲပၢၢ်ထီၣ်န့ၣ် company ဘၣ်ဒိဘၣ်ထံးဒီဒူၣ် ဘၣ်ဒိဘၣ်ထံးနာ်က့ ခီဖျိလၢတၢ်လဲၤထီၣ်လဲၤထီအိၣ်အဃိန့ၣ်န့ၣ် ဟ့ၣ်သးတၢ်ပျဲလၢ တၢ်ကလဲၤထီၣ်လဲၤထီဒၣ်ဝဲ ခီပညီ တၢ်ဟ့ၣ်တၢ်ပျဲလၢတၢ်ကသူအီၤ Lyft ဒီး Uber နာ်က့ကန့ၣ်လီၤ. ခီဖျိလၢ လူၤသးခံချၢန့ၣ်ဒံး အဝဲအခီပညီ taxi သ့ၣ် ဒံဖိသကိးဖိအကါလၢနကကိး ပုၢ်ဖိဝဲၢ်ဖိအကါလၢနကကိးဒံးအဃိန့ၣ် တၢ်ဟ့ၣ်တၢ်ပျဲလၢတၢ်ကသူအီၤ တၢ်ဟ့ၣ် approve အီၤ တဟါညါအံၤ ဖိအကၠိပျၢ်လံ လဲၤပိာ်ကၠိန့ၣ်ချုးဘၣ်အဒိ မ့ၢ်နဖိနကိးလီၤန့ၣ် Uber ထဲထဲထဲ လဲၤပိာ်ကၠိန့ၣ် ဝဲလၢကၠိန့ၣ် ဟဲကဆှၢက့ၤဒၣ်ဝဲလၢဟံၣ် တၢ်လဲၤထီၣ်လဲၤထီဂ့ၤမးအဃိန့ၣ် ပဘၣ်ကွၢ်လိန့ၢ်တၢ်သ့ၣ်တဖၣ်န့ၣ် ဒ်န့ၣ်အသိးန့ၣ်န့ၣ် ပ KTLA ပ GOK လၢပှၤလၢဂဲၤဆၢထၢၣ်လၢ တၢ်ဃ့ၢ်ထံဃ့ၢ်ကီၢ်ဒီး လီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်နာ်က့န့ၣ် ကန့ၣ်လီၤ. ပမ့ၢ်ထံၣ်လၢတၢ်တခါအံၤ အဝဲန့ၣ် တၢ်ဟ့ၣ်ကူၣ်ဟ့ၣ်ဖးတခါအံၤမ့ၢ်ဂ့ၤ, တၢ်ဖံးတၢ်မၤတခါအံၤမ့ၢ်ဂ့ၤ, ပှၤတဂၤအံၤအတၢ်ဟူးတၢ်ဂဲၤမ့ၢ်ဂ့ၤန့ၣ် ပမ့ၢ်ထံၣ်လၢလဲၤထီၣ်လဲၤထီန့ၣ် အခီပညီန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါ ပဘၣ်ဆီၣ်ထွဲ ဘၣ်မနုၤဃိလဲၣ်န့ၣ် ကမၤလဲၤထီၣ်လဲၤထီတၢ် ကမၤဂ့ၤမၤဝါတၢ် ပဘၣ်ဟ့ၣ်တၢ်ပျဲ အဒိဒ်သိးဆၣ်ကဆီသုးတြိၤ အိၣ်ဒီးသုးတြိၤခိၣ် အိၣ်ဒီးဒုးယၤခိၣ် အိၣ်ဒီးသုးရ့ၣ်ခိၣ်သ့ၣ်တဖၣ် သုးတြိၤခိၣ် ပကတဲလဲၣ် အဝဲဒၣ်ခီပညီခီန့ၣ် အကံၢ်အစီမၤသးဒ်လဲၣ်, အတၢ်ပၢတၢ်ပြးမၤသးဒ်လဲၣ်, အတၢ်တီခိၣ်ရိၣ်မဲမၤသးဒ်လဲၣ်, အပတီၢ်မ့ၢ်တဒုးထီၣ်ဘၣ်ဘၣ်ခီဧါ, တၢ်ဂ့ၢ်ကီတအိၣ်ဘၣ်. အဝဲအခီပညီခီန့ၣ် လၢတၢ်လဲၤထီၣ်လဲၤထီအဂီၢ် ဒုးပီၣ်တဲသကိး ပကဘၣ်မၤဒ်လဲၣ်. ဒုးပီၣ်တဲသကိးဝံၤ ပမ့ၢ်ထံၣ်န့ၢ်တၢ်အစၢလၢ ပမ့ၢ်မၤဒ်အံၤ ပမ့ၢ်မၤဒ်န့ၣ်န့ၣ် တၢ်လဲၤထီၣ်လဲၤထီကဂ့ၤန့ၢ်ဒံးဝံၤအံၤဒ်န့ၣ် အခီပညီတလိၣ်လၢပတြီအကျဲဘၣ်, ဆီၣ်ထီၣ် ဟ့ၣ်ဂံၢ်ဟ့ၣ်ဘါလိာ်သး လၢတၢ်လဲၤထီၣ်လဲၤထီအဂီၢ်, အန့ၣ်န့ၣ်မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်တခါပကွၢ်ဒီး တနံၤနံၤအံၤဒီးအိၣ်ဒီးအလီၢ်လီၢ်, တလါလါအိၣ်ဒီးအလီၢ်လီၢ်, တနံၤနံၤအံၤဒီးအိၣ်ဒီးအလီၢ်လီၢ်, အိၣ်ဒီးမံၤတဖျၢၣ်လီၤ, တၢ်လဲၤထီၣ်လဲၤထီတအိၣ်ဘၣ်ခီဒီး အလီၢ်မ့ၢ်အိၣ်လၢပဘှီဘၣ်ဃးလိာ် အလီၢ်အိၣ်လၢပဘၣ်ဆီတလဲက့ၤန့ၣ် လၢတၢ်လဲၤထီၣ်လဲၤထီအဂီၢ် အဝဲန့ၣ် အလီၢ်မ့ၢ်အိၣ်လၢပဘၣ်မၤ ဘှီဘၣ်ဃးလိာ်ဆီတလဲက့ၤန့ၣ် ပဘၣ်ဆီတလဲလီၤ. ဒ်အဝဲန့ၣ် ဖဲယတဲအပူၤကွံာ်မုၢ်က ဘၣ်ဃးဒီး iPhone တၢ်လဲၤထီၣ်လဲၤထီ, တၢ်ဟ့ၣ်တၢ်ခွဲးတၢ်ယာ်, တၢ်ဟ့ၣ်တၢ်ပျဲ, လ့ဒီး Uber, တၢ်ဟ့ၣ်တၢ်ခွဲးတၢ်ယာ် တၢ်ဟ့ၣ်တၢ်ပျဲ ဒ်န့ၣ်အသိးန့ၣ် လၢပ KTLA လၢပ GOK နာ်က့န့ၣ် လၢတၢ်လဲၤထီၣ်လဲၤထီအဂီၢ် အလီၢ်မ့ၢ်အိၣ်လၢပမ့ၢ်ဘၣ်ဘှီဘၣ်န့ၣ် ဘှီဘၣ်ဂီၢ်, အလီၢ်မ့ၢ်အိၣ်လၢဘၣ်ဆီတလဲန့ၣ် ဆီတလဲဂီၢ်, အန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သး ဒီးလၢခံကတၢၢ်ခီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် အဝဲန့ၣ် ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်, ပှၤလၢအတီခိၣ်ရိၣ်မဲသ့ၣ်တဖၣ်, ဒီး ကီၢ်သူလ့ၤအပဒိၣ်ပပှၢ် ပှၤလၢအတီခိၣ်ရိၣ်မဲသ့ၣ်တဖၣ်, ကီၢ်သူလ့ၤပဒိၣ်ပပှၢ်, ကီၢ်သူလ့ၤအသုးမုၢ်ဒိၣ် ယနာ်လၢအဝဲသ့ၣ်ပှၤမ့ၢ်ဒၣ်ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ်, ပှၤလၢအိၣ်ဒီးအကံၢ်အစီ, အိၣ်ဒီးတၢ်ကူၣ်ဘၣ်ကူၣ်သ့, နာ်က့န့ၣ် တဂၤလၢအလီၢ်ဒီးအသနၢၣ်ဒၣ်ဝဲန့ၣ်ဒီး ဒ် ပနာ်န့ၢ်လိာ်သးဒီးပပာ်ဂံၢ်ပာ်ဘါလိာ်သးအသိးဒီး ယဲလၢယသနၢၣ်ဒီး ယဲအလီၢ်အိၣ်လၢယမ့ၢ်ဘၣ်ဟ့ၣ်ဂံၢ်ဟ့ၣ်ဘါဒီး ယဟ့ၣ်ဂံၢ်ဟ့ၣ်ဘါဒၣ်, အလီၢ်မ့ၢ်အိၣ်လၢယမ့ၢ်ဘၣ်ပာ်ဖျါတၢ်တမံၤမံၤလၢတၢ်မၤဘၣ်လီၢ်ဘၣ်စးက့ၤတၢ်ဒီး ယကပာ်ဖျါ, နာ်က့န့ၣ် ဘၣ်မနုၤအဃိလၢယဘၣ်တဲဒ်န့ၣ်လဲၣ်န့ၣ် အဝဲန့ၣ် ခိၣ်နၢ်တနီၤနီၤ ပှၤတနီၤနီၤလၢတၢ်ဖံးသကိးမၤသကိးအပူၤန့ၣ် တဲလိာ်သးတဘူၣ်ဘၣ် အါနၢ်လိာ်သး နကွၢ်မ့ၢ်ယၤ ယကွၢ်မ့ၢ်နၤ ယအါနၢ်နၤ နအါနၢ်ယၤအၢ တၢ်ကန့ၣ်အိၣ်ဝဲအဃိန့ၣ်န့ၣ် ပဝဲဒၣ်လၢပပှၤမၤတၢ်ကစီၣ်ဖိသ့ၣ်တဖၣ်တဘျီတခီၣ်န့ၣ် အလီၢ်မ့ၢ်အိၣ်လၢပတၢ်ပာ်ဖျါအဖီခိၣ်န့ၣ် ကြၢးလၢခိၣ်နၢ်သ့ၣ်တဖၣ်န့ၣ် က့ၤပဲာ်ထံနီၤဖးဒၣ်က့ၤဒီး က့ၤဃုထံၣ်န့ၢ်က့ၤတၢ်အစုလၢ အခီပညီဒ်လဲၣ် မ့ၢ်မနုၤသ့ၣ်တဖၣ်လဲၣ်, ယအဲၣ်ဒိးပာ်ဖျါက့ၤန့ၣ်တစဲးဖိ, ဒီးလၢလီၢ်ခံကတၢၢ်ခီန့ၣ် လၢလီၢ်ခံကတၢၢ်ခံဘီန့ၣ်ခီန့ၣ် ယအဲၣ်ဒိးတဲဒ်အံၤ, လီၤဆီဒၣ်တၢ်လၢ KTLA အဝဲန့ၣ်အိၣ်သူၣ်လီၤသးအလီၢ်န့ၣ် ယသ့ၣ်ညါန့ၣ် အိၣ်ဒၣ်လၢလီၢ်ခိၣ်သး ဝဲၤလီၢ်ခိၣ်သ့ၣ်တတီၤဒီးလၢ တနီသရံၣ်ကီၢ်ခီ ဆၣ်ကဆီသုးတြူးဝဲၤလီၢ်ခိၣ်သ့ၣ် လၢသုးက့လွံၢ်ခီတကပၤတတီၤ, ခံတီၤ, ခံတီၤဝဲန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်န့ၣ် ယကိးသုမံၤတဘၣ်ဘၣ် မ့မ့ၢ်လၢလီၢ်ခိၣ်သးခီဘၣ်န့ၣ် ယကိးအမံၤဘၣ်ဒၣ်ဝဲန့ၣ် သုးခိၣ်ကျၢၢ် သုးခိၣ်နၢၤဒါတဂၤလီၤ. ဒီးယနၢ်ဟူဘၣ်ဒံးခီန့ၣ် သုးခိၣ်ဘျါနၢ်ခီမုၢ်တဂၤ, ယတထံၣ်ဘၣ်အီၤနီတဘျီဘၣ် မ့မ့ၢ်သုးခိၣ်နၢၤဒါဒ်ယထံၣ်ဘၣ်ယဲၢ်, နာ်က့လီၤက့ၤလၢအဝဲန့ၣ်လၢ တနီသရံၣ်ကီၢ်ခီဆၣ်ကဆီသုးတြူးခီဒီး အဝဲန့ၣ် ယကိးအမံၤဘၣ်တဘျုးဂၤ, ယသးအိၣ်ဟ့ၣ်ဂံၢ်ဟ့ၣ်ဘါဘၣ်ဝဲဒၣ်သုးခိၣ်အဲၣ်ခွံ, ကးဒီးလၢသုးခိၣ်အဲၣ်ခွံ, သုးခိၣ်အဲၣ်ခွံ သုးခိၣ်ဖိကွဲး, အဝဲန့ၣ်သုးခိၣ်ကွၢ်လၢ်, သုးခိၣ်ပၢမှ့, ဒီးသုးခိၣ်ကီၢ်ရီ, ဒီးသုးခိၣ်ဆၣ်ကညီ, ဒီးသုးခိၣ်မိကၠိ, ဒီးသုးခိၣ်ဘိၣ်ဒါက့ၢ်, ဒီးသုးခိၣ်ဖိအဲၣ်, ဒီးသုးခိၣ်အဲၣ်ဖိ, ယကိးသုမံၤဘၣ်တလၢာ်ဘၣ်, ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးဒ်အံၤ, ဆၢကတီၢ်ခဲခဲအံၤန့ၣ် မ့ၢ်ဆၢကတီၢ်လၢ ပခါထီၣ်ခီၣ်ခါလၢတၢ်ဃ့ထံဃ့ကီၢ်အဃိန့ၣ်ဒီး အဝဲန့ၣ် ပကဆၢထၢၣ်သကိးဂုာ်ဂုာ်ကျၢၤကျၢၤလၢ တၢ်ဃ့ထံဃ့ကီၢ် ခီပညီန့ၣ် လၢတၢ်မဲာ်ညါ လၢတၢ်ဖီခိၣ်ဃီန့ၣ် အဝဲန့ၣ် ပခိၣ်ပနၢ်သ့ၣ်တဖၣ်ဃီန့ၣ် ကတိၤဝဲဒၣ်ထံရူၢ်ကီၢ်သဲး, ဒီးဃုထၢနုာ်မၤပှဲၤဝဲဒၣ် ထံကီၢ်အက့ၢ်အဂီၤ ဘၣ်ဃးဒီးထံရူၢ်ကီၢ်သဲးအက့ၢ်အဂီၤ, မ့မ့ၢ်လၢတၢ်ဖီလာ်လၢသုးမုၢ်သံၣ်ဘိဃီန့ၣ် ကအိၣ်ကတဲာ်ကတီၤသး ဒီးကဆၢထၢၣ်ဂုာ်ဂုာ်ကျၢၤကျၢၤ, ကကဲထီၣ်ဝဲဒၣ်တၢ်ဒိတၢ်တဲာ်လၢအဂ့ၤကတၢၢ်, သုကမ့ၢ်ဝဲဒၣ်ခိၣ်နၢ် သုကမ့ၢ်ဝဲဒၣ်ခိၣ်နၢ်လၢအကဲထီၣ်တၢ်ဒိတၢ်တဲာ်လၢအဂ့ၤကတၢၢ်လၢ ပှၤ ခဲအံၤတစူၤအဂီၢ်မ့ၢ်ဂ့ၤ, လၢပှၤလၢကဟဲလၢခံတစူၤအဂီၢ်မ့ၢ်ဂ့ၤလၢ ကဖးသုဒ်သိးလံာ်မဲာ်ဖျၢၣ်သိး, ကကဲထီၣ်တၢ်အဒိအတဲာ်ဒ်သိးဒီး အဝဲန့ၣ် တၢ်ဒိတၢ်တဲာ်လၢအဂ့ၤတခါခါသိး သုပှၤကလုာ် လၢအမုၢ်လၢ်ကွၢ်စိတၢ်လၢသုအိၣ်သ့ၣ်တဖၣ်န့ၣ် ကကွၢ်လိဒၣ်ဝဲသ့ၣ်လၢ ခိၣ်နၢ်တဂၤအံၤ အသကဲးပဝးဒ်အံၤဒ်နုၤ, အသးအဲၣ်ပှၤကလုာ်န့ၣ်ဒ်အံၤဒ်နုၤ, အတၢ်ပာ်သူၣ်ပာ်သးန့ၣ်အိၣ်ဒ်အံၤဒ်နုၤ, မ့ၢ်ပှၤလၢအဝဲန့ၣ်သူၣ်ကဆှီသးကဆှီ တီဒီးအတၢ်ဖံးတၢ်မၤ, တီဒီးအထံဖိကီၢ်ဖိဒီးအပှၤကလုာ်, တီဒီးအမူအဒါ, အဲၣ်အခိၣ်အနၢ် ပဃ့သကွံာ်ကညးလၢသုကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်န့ၣ် လၢကဲထီၣ်တၢ်ဒိတၢ်တဲာ်လၢအဂ့ၤ ဒီး အဝဲန့ၣ် လၢတၢ်ဖံးသကိးမၤသကိးအပူၤန့ၣ်ဒီး အခီပညီန့ၣ် တၢ်ပာ်ထီၣ်ထီသးန့ၣ် တဘၣ်အိၣ်တဂ့ၤ, တၢ်ပာ်ထီၣ်ထီသးမ့ၢ်အိၣ်န့ၣ် မၤနၢၤတၢ်တသ့ဘၣ်, အခီပညီန့ၣ် လဲၤခီဖျိတၢ်တန့ၢ်ဘၣ်, တမၤလဲၤထီၣ်လဲၤထီတၢ်ဘၣ်, ဆီၣ်လီၤသးဂၤစဲးဂၤစဲးဒီး အခီပညီန့ၣ် ဆဲးကျၢဆဲးကျိးလိာ်သး ပာ်ဂံၢ်ပာ်ဘါလိာ်သး ပာ်လုၢ်ပာ်ပှ့ၤလိာ်သး အိၣ်ဃူအိၣ်ဖိးဒီး မၤသကိးတၢ်ဃူဃူဖိးဖိးန့ၣ် အန့ၣ်မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သး ဒီးလၢကတၢၢ်တခါဃီန့ၣ် ဆၢကတီၢ်ခဲခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢတၢ်ဆီၣ်သနံးပှၤအဆၢကတီၢ်, အဃိန့ၣ်ဒီး ပှၤတဂၤလၢ်လၢ်မ့ၢ်ဃုဒီးတၢ်သရူးတၢ်ကမၣ်, မ့ၢ်ဃုဒီးတၢ်အတၢ်က့ၣ်ဒၣ်ဝဲ အတၢ်က့ၣ်တၢ်ကူဒၣ်ဝဲန့ၣ် အခီပညီန့ၣ် ဃုထီၣ်ဘၣ်ဝဲညီလီၤ. ကအဲၣ်ဒိးက့ၤမၤသကိးဒီးမတၤတဖုလဲၣ်န့ၣ် ဃုထီၣ်ဝဲအကွဲးဒီးက့ၤမၤဝဲသ့လီၤ. ကအဲၣ်ဒိးမၤသကိးဒီးမတၤတဖုလဲၣ် ဃုထီၣ်အတၢ်ဒုးက့ၣ်ဒုးကူဒီးက့ၤမၤဝဲသ့လီၤ. နာ်သက့ဃီန့ၣ်န့ၣ် ပကက့ၤမၤသကိးဒီးမတၤမတၤန့ၣ် တၢ်ဂ့ၢ်ကီတအိၣ်ဘၣ်. နာ်သက့န့ၣ် ပကဘၣ်က့ၤသ့ၣ်နီၣ်ထီၣ်က့ၤလၢ ထံရူၢ်ကီၢ်သဲးအမ့ၢ်အတီန့ၣ် အိၣ်ဖဲလဲၣ်. အခီပညီန့ၣ် KNU ဒုးတၢ်လဲၤလိာ်, KNLA ဒုးတၢ်လဲၤလိာ်, အဝဲန့ၣ် KNDO ဒုးတၢ်လဲၤလိာ်, ဟဲသုထံၣ်ဘၣ် KNDO ဒုးတၢ် KNLA ဒုးတၢ် KNU အသုးမုၢ်သံၣ်ဘိဒုးတၢ်ပထံၣ်, နာ်က့န့ၣ်လၢ KNU အခိၣ်အနၢ်ဒီး KNU အပဒိၣ်ပပှၢ်အထံရူၢ်ကီၢ်သဲးဂီၢ်မး အကၢ်လီၤ. KNU အပဒိၣ်ပပှၢ်အထံရူၢ်ကီၢ်သဲးဂီၢ်န့ၣ် မၤတၢ်မုာ်တၢ်ခုၣ်ဒီးဒုၣ်ဒါ, ဆဲးစုမုၢ်ကျၢၢ်ဒီးဒုၣ်ဒါ, လၢကကဲထီၣ်တၢ်တမံၤဃီဒီးဒုၣ်ဒါ သုးမုၢ်ဒိၣ်တဖုဃီ, လၢတၢ်န့ၣ်အဃိဒီး KNU အသုးမုၢ်သံၣ်ဘိမ့ၢ်ဒုးတၢ်ထဲလဲၣ်ဒုးနာ်က့န့ၣ် ကက့ၤကတုၤဖဲလဲၣ်န့ၣ်န့ၣ် ကက့ၤကတုၤတၢ်ဖဲဒၣ်လၢတၢ်မၤသကိးတၢ်ဒီးဒုၣ်ဒါလီၤန့ၣ် အခီပညီဂဲၤဆၢထၢၣ်ဂုာ်ဂုာ်ကျၢၤကျၢၤလၢ ထံရူၢ်ကီၢ်သဲးလၢအမ့ၢ်အတီ ယအဲၣ်ဒိးတဲအီၤဒ်န့ၣ်, ဒီးတကးဘၣ်န့ၣ် ခဲခဲအံၤတၢ်ဆၢကတီၢ်မ့ၢ်တၢ်ဆၢကတီၢ်လၢ တၢ်ဆီၣ်သနံးပှၤအဆၢကတီၢ်အဃိဒီး သုးခိၣ်ကျၢၢ် သုးခိၣ်နၢၤဒါနာ်က့န့ၣ် အဲၣ်အဖိအလံၤ အဲၣ်အသုးမုၢ်သံၣ်ဘိ အဲၣ်အကမျၢၢ် အဲၣ်အထံဖိကီၢ်ဖိအဃိန့ၣ်ဒီး ဒ်အဝဲဒၣ်မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤအသိးန့ၣ် တဘျီတခီၣ်န့ၣ် ဖိတဂၤမၤတၢ်ကမၣ်ထံ ပျဲၢ်တဂၤမၤတၢ်ကမၣ်ထံ, နာ်က့ခီဖျိလၢတၢ်အိၣ်သးအံၤ မ့ၢ်ဝဲဒၣ်တၢ်အိၣ်သးလၢ အဝဲခီပညီန့ၣ် တလဲၤတသ့ဘၣ် ကဲဝဲတၢ်အိၣ်သးလၢ တၢ်ဆီၣ်သနံး တၢ်အိၣ်သးအဆၢကတီၢ်အဃိဒီး ယမ့ၢ်သူဘၣ်ဖုးတၢ်ကတိၤလၢလၢပှဲၤပှဲၤ, ယမ့ၢ်သူဘၣ်ဖုးတၢ်ကတိၤလၢတၢ်သိၣ်တၢ်သီလၢလၢပှဲၤပှဲၤန့ၣ် တၢ်ကမၤအသးဒ်လဲၣ် တၢ်ကကဲထီၣ်သးဒ်လဲၣ်န့ၣ် အဝဲဒၣ်န့ၣ်ကန့ၣ် ကဘၣ်ဆိကမိၣ်ဝဲ တၢ်သ့ၣ်တဖၣ်န့ၣ် ကဘၣ်အိၣ်လၢအခိၣ်နူာ်ပူၤ လၢတၢ်န့ၣ်အဃိဒီး ပကနၢ်ပၢၢ်သုးခိၣ်ကျၢၢ်နၢၤဒါ ဒီးအဝဲန့ၣ် ပကဂဲၤဆၢထၢၣ်ဃုာ်ဒီးအီၤ အခီပညီန့ၣ် အဝဲန့ၣ် သုတဘၣ်အိၣ်ဒီးတၢ်ကိၢ်တၢ်ဂီၤတဂ့ၤ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် သုတဘၣ်သူၣ်ကိၢ်သးဂီၤလၢပဃိတဂ့ၤန့ၣ် ပကဂဲၤဆၢထၢၣ်သကိးဃူဃူဖိးဖိးဒီး အိၣ်ဒီးတၢ်ဒိကနၣ်လိာ်သး အိၣ်ဒီးတၢ်လူၤပိာ်မၤထွဲတၢ်သိၣ်တၢ်သီကိးဂၤဒဲးန့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီး အဝဲန့ၣ်တၢ် ဘၣ်ဖျါဘၣ်ဃးဒီးတၢ်လဲၤထီၣ်လဲၤထီလၢ ဘၣ်ဃးဒီးတၢ်ခါထီၣ်ခီၣ်ခါလၢတၢ်ဃ့ထံဃ့ကီၢ်လၢတကတီၢ်ညါအံၤန့ၣ် တဆံးတက့ၢ် မ့ၢ်ကဲဘျုးဒီး ပကဟံးန့ၢ်သကိး မ့ၢ်တကဲဘျုးဘၣ်ဒီး တလိၣ်ပဟံးန့ၢ်ဘၣ်. အန့ၣ်မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါလၢတကတီၢ်ညါအံၤန့ၣ်လီၤ. ယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.